ဟါလၢဂ့ၤကိးဂၤဒဲး, ယပုၢ်ယဝဲၢ် ယမိၢ်ယပၢ် ပှၤခိၣ်ပှၤနၢ်လၢကီၢ်သူလ့ၤပူၤမ့ၢ်ဂ့ၤ, ပုၢ်ယဝဲၢ်ယပှၤကလုာ်လၢကီၢ်ပယီၤပူၤမ့ၢ်ဂ့ၤ, ကီၢ်ကၠီၣ်တဲၣ်ပူၤမ့ၢ်ဂ့ၤ, ကီၢ်ယူရိၣ်မ့ၢ်ဂ့ၤ, အမဲရကၤ, ခဲနဒၤ, အီစထြ့လယါ, ကီၢ်သၢဆံဃုဘ့ၣ်လၢအရၤလီၤသးန့ၣ်နီၤ, ယဘၣ်သးတဲမးလၢ ဟါလၢဂ့ၤ ဂီၤလၢဂ့ၤ နံၤလၢဂ့ၤကိးဂၤဒဲးနီၤ, ယၤန့ၣ် မ့ၢ်ကရၢဒိၣ်လွဲၢ်ဖီ ယမူယဒါလၢဟ့ၣ်ကူၣ်ဟ့ၣ်ဖးဒီးလၢ KTC လၢတၢ်န့ၣ်အခိၣ် တၢ်လၢပတီၣ်ထီၣ်မၤထီၣ်ဖုဘးအူကၠံအဂီၤ ပကီၢ်ခိၣ် မ့ၢ်အခီၣ်ကစၢ်စီၤပၤလၢပအဲၣ်အီၤဒိၣ်ကတၢၢ်တဂၤန့ၣ် ပသးအိၣ်မၤအီၤလီၤ. လၢတၢ်န့ၣ်အခိၣ်န့ၣ် ဒီပုၢ်ဒီဝဲၢ်ဧၢ, ကန့ၢ်ပှၤမၤထီၣ် အောင်ချမ်း အဂီၤန့ၣ်န့ၣ် ကလံၤဖးလီၤ. ပဝဲဒၣ်ဒီးပကစၢ်ကီၢ် ပဖုဘးအူကၠံန့ၣ် ဟ့ၣ်လီၤအသးတုၤလၢ အဃံကွဲအကၠိၣ်န့ၣ် ပှၤတဒုးထံၣ်ပတၢ်လၢၤဘၣ်န့ၣ်န့ၣ် တုၤလၢပတ့ထီၣ်မးအဂီၤလၢလီၤဘီလီၤမုၢ်လၢပလၢဃံဒီးဘ့ၣ်စံၣ်ညါမးနီၤ. လၢတၢ်န့ၣ်အဃိန့ၣ်န့ၣ် ပဆၢမုၢ်လၢ်လၢဒီပုၢ်ဒီဝဲၢ်ကဖၣ်ပူၣ်ထီၣ်သး, ပကတ့ထီၣ်ဃံဃံလၤလၤလီၤ. ဒီးပကတ့ဒီး ပှၤကိးဝဲဒၣ် လီၢ်ခၢၣ်သးဒ်သိးလၢဟီၣ်ချၢအလီၢ်လၢတၢ်အိၣ်ဖှိၣ်အလီၢ်, ဖဲပကကျါလီၤပှၤခိၣ်ပှၤနၢ်လၢအဂဲၤထံဂဲၤကီၢ်, စးထီၣ်ခီၣ်ထံးတုၤလၢပမူတူခဲအံၤန့ၣ်မးနီၤ, သုးခိၣ်ကျၢၢ်ဒီးကီၢ်ခိၣ်, သုးခိၣ်ကျၢၢ်ဒီးကီၢ်ခိၣ်, ပှၤလၢအဟ့ၣ်လီၤသူၣ်သး, လၢတၢ်န့ၣ်အဃိဒီး ပမ့ၢ်နုာ်လီၤဖဲန့ၣ် ပကသ့ၣ်ညါ ပှၤခိၣ်ပှၤနၢ်ကီၢ်သူလ့ၤကိးဂၤဒဲးအခိၣ်အနၢ်လၢဟ့ၣ်လီၤသး, စးထီၣ်လၢအပူၤကွံာ်တုၤလၢကနံၣ် လၢဟီၣ်ခိၣ်ဂီၤဒိၣ်ဒီးကအိၣ်ဝဲ ဖုဘးအူကၠံအဂီၢ်, ဒီးအိၣ်ဝဲဒၣ်တၢ်ကတိၤလွံၢ်ဆံ, ဒီးယဆိကမိၣ်လၢယဘၣ်သးအိၣ်ဒ်လၢမဲာ်ကလၤတဘ့ၣ်ဒီးလၢ ကကျါလီၤပှၤကညီလၢ ဖၣ်ပူၣ်ထီၣ်သးကီၢ်တဘ့ၣ်တဘ့ၣ်တဘ့ၣ်န့ၣ် ဟ့ၣ်လီၤက့ၤထဲလဲၣ်ထဲလဲၣ်လီၤ. လၢတၢ်န့ၣ်အဃိ မၤမ့ၢ်သ့ဒီး ယဘၣ်သးလၢ ယပုၢ်ယဝဲၢ်လၢကီၢ်သူလ့ၤမ့ၢ်ဂ့ၤ, ကီၢ်ပယီၤမ့ၢ်ဂ့ၤ, ကီၢ်ကၠီၣ်တဲၣ်မ့ၢ်ဂ့ၤ, ဒီးလၢယူရိၣ်မ့ၢ်ဂ့ၤ, အီစထြ့လယါ, ခဲနဒၤ, အမဲရကၤ, ဒီးကီၢ်သၢဆံဃုဘ့ၣ်န့ၣ်မး, ဖၣ်ပူၣ်ထီၣ်သးဂၤစဲးဂၤစဲးနီၤ, ဖဲဝဲ ပအိၣ်န့ၣ်ဆံးကိးလီၤ. တုၤလၢဖၣ်ပူၣ်ထီၣ်သးလီၤန့ၣ် ကဲထီၣ်ဘျၢၣ်ဖးဒိၣ်လီၤနီၤ. ဒီးပှၤတဘျုးဂၤဘၣ်ကိၢ်ဘၣ်ဂီၤတဲဝဲဒၣ်လၢ ပယီၤတအဲၣ်ဘၣ်, ပယီၤကမၤဟးဂီၤ. ယဆိကမိၣ်လၢတ့ထီၣ်မ့ၢ်ဝံၤန့ၣ်န့ၣ် ယဘၣ်သးပယီၤလဲၤမၤဟးဂီၤ. ပယီၤမ့ၢ်မၤဟးဂီၤဘျီန့ၣ်န့ၣ် ပှၤသးပှၢ်တဲ ထွံၣ်တုၤလၢနလူၤအီၤအကျဲကတၢၢ်ဘျီန့ၣ်န့ၣ် အမ့ၢ်အ့ၣ်က့ၤနၤဘျီန့ၣ် အတကွၢ်နၤလၢၤဘၣ်. အ့ၣ်နဖိဧါ, အ့ၣ်နမါ, အ့ၣ်နခိၣ်သၣ်ဃံဧါ, နစုနခီၣ်ဧါ, နမဲာ်နနၤ, အတဖၣ်နၤလၢၤဘၣ်. ပဝဲပှၤကညီကွဲၢ် 10 ဘျဲၣ်ရၤလီၤသး 36 ကီၢ်န့ၣ်န့ၣ် ယမ့ၢ်တဲလိၤလိၤလၢပှၤကညီကွဲၢ်န့ၣ်န့ၣ် အဒ်ချံသိၣ်တလၢာ်ဒံးဘၣ်, အိၣ်ကလၢပတၢ်ဃူတၢ်ဖိးလီၤ. လၢတၢ်န့ၣ်အဃိ ပဝဲပပှၤကလုာ်န့ၣ်န့ၣ် ပအဲၣ်တၢ်မုာ်တၢ်ခုၣ် ဒီးပကဲပှၤတီပှၤလိၤ, ဒီးပအိၣ်ဒီးတၢ်ကီသူၣ်ကီသး, တၢ်ကီသးကလၢၤဒီးပဘၣ်စံၣ်တုၤလၢသူမှဲနံၤ. လၢတၢ်န့ၣ်အဃိဒီး ပပုၢ်ပဝဲၢ်ပှၤကညီကွဲၢ် 10 ဘျဲၣ်ဒီး ပဖၣ်ပူၣ်ထီၣ်သးခံဒီးနဲ, အံၤန့ၣ်မ့ၢ်ဝဲဒၣ်လၢ တၢ်မၤလၢပဘၣ်အဲၣ်ဒိးတၢ်သးတဖျၢၣ်ဃီနီၤ. ပှၤအိၣ်တနီၤလၢ ခဲတၢ်ဖီတၢ်လၢ မၤထီၣ်တဂ့ၤ, အအံၤတကျါ ယတသ့ၣ်ညါသူၣ်သးဘၣ်. မ့ၢ်အဆိကမိၣ်တၢ်အသးအုးတၢ်လၢပဂီၢ်တခီဧါ, မ့ၢ်အခီအခဲပှၤတခီ ပတသ့ၣ်ညါဘၣ်. ပတၢ်မၤအိၣ်ပမၤလီၤ. အမ့ၢ်သးအိၣ်လၢအခဲပှၤခီန့ၣ်န့ၣ် နမ့ၢ်မၤတၢ်နီတမံၤန့ၣ် အိၣ်အဃိဒိ တမၤတၢ်နီတမံၤနတဲခဲသးန့ၣ် နတလီၤဂာ်ပှၤကညီဘၣ်, နလီၤဂာ်တၢ်ဖိတၢ်ဃၢ် တၢ်မံၤလၢ်တကျါဒၣ်လီၤ. လၢတၢ်န့ၣ်အဃိန့ၣ် နသးမ့ၢ်အိၣ်မၤန့ၣ်မၤ, နသးမ့ၢ်အိၣ်မၤဘၣ်န့ၣ် အိၣ်အဃိဒိ ပသ့ၣ်ညါချံတဘ့ၣ်အပူၤန့ၣ်န့ၣ် ပှၤဝါချံအိၣ်တနီၤ, ပှၤဆ့ၣ်နီၤဃိဒိအိၣ်တနီၤ, ပှၤစဲးလီၤဃၢၤထီၣ်ခီၣ်အိၣ်တနီၤ, ပှၤလၢပှၤစဲးလီၤဃၢၤထီၣ်ခီၣ်တကျါန့ၣ်န့ၣ် မၤမ့ၢ်သ့န့ၣ် ပဘၣ်သးထူတံၢ်လီၤက့ၤလၢချံပူၤ, ပတဘၣ်သးဖးလၢချံပူၤဘၣ်. မ့ၢ်လီၤဒီးပထူတံၢ်တသ့ဘၣ်, ချံတဘ့ၣ်န့ၣ်ဒီး အိၣ်ဒၣ်ပှၤကိးကလုာ်လီၤ, ပဘၣ်ကီသူၣ်ကီသး. ပလီၤယဘၣ်သးတဲပှၤလၢအတဲခဲတဲဖီတကျါန့ၣ် အမ့ၢ်တဲဝဲဒၣ်လၢအသးအိၣ်တၢ်လၢပဂီၢ် ဘၣ်ကိၢ်တၢ်လၢပဂီၢ်န့ၣ် ပစံးဘျုးနၤတဲတဲလီၤ. မ့ၢ်တဲလၢအသူၣ်က့ၣ်သးက့ၣ်တၢ်သးခဲတၢ်န့ၣ်န့ၣ် ယဆိကမိၣ်လၢတကြၢးတဲဘၣ်. ပမ့ၢ်တဲတၢ်န့ၣ် တလီၤဂာ်ပှၤကူပှၤကညီလၢၤဘၣ်. လၢတၢ်န့ၣ်အဃိန့ၣ်ဒီး ပကဲပှၤကလုာ်ပှၤကညီတကလုာ်န့ၣ်န့ၣ် ပကွဲး 10 ဘျဲၣ်န့ၣ်ဒီး ပဟးက့ၤဖၣ်ပူၣ်ထီၣ်သး, ပဆီၣ်လီၤသးဂၤစဲးဂၤစဲးဒီး မၤပထိၣ်ဃူလၢက့ၤသးတဘျီဒီး ယထံၣ်ဒ်သိးကီၢ်သူလ့ၤအခိၣ်အနၢ်န့ၣ် ပှၤတဲအၢတဲသီ ပဲအၢပဲသီရၣ်နၤ, ယကနၣ်လၢအတၢ်ကတိၤန့ၣ်န့ၣ် အတဖၣ်တၢ်စးထီၣ်လၢအဖိမုၣ်ဖိခွါအလိၤနီတဂၤဘၣ်, ဂ့ၤဒိၣ်မးလီၤနီၤ. လၢတၢ်န့ၣ်အဃိကန့ၣ်န့ၣ် ပစးထီၣ်လံအီၤ, ပစးထီၣ်လံ ပမၤထီၣ်လံ, ပဝဲဒၣ်လၢ KTG ပၤန့ၣ် ပကအိးထီၣ်စ့ၢ်ကီးဒီး စ့တၢအကျိၤတဘိ, က ပဃဲဒီးမ့ၢ်ဝံၤ ပကမၤပခိၣ်ပနၢ်လၢ ပှၤသူၣ်ထီၣ်ဘှီထီၣ်တၢ်ဒီး ဟဲမၤန့ၢ်စ့လၢ KTG ဒီးလၢပသၢလီၤစ့ကဟဲတဘျုးဘိနီၤ, ဟဲလၢကီၢ်ကၠီၣ်တဲၣ်စ့ ဟဲလၢကီၢ်ချၢစ့, မ့ၢ်လီၤနတၢ်တလီၤမၢ်နီတဘၣ်နီတဆိဘၣ်, ဟဲပှဲၤန့ၣ်ဒီး ဟဲမၤန့ၢ်အီၤပှဲၤန့ၣ်နီၤ, လၢတၢ်န့ၣ်အဃိ ပတဘၣ်ကိၢ်ဘၣ်ဂီၤဘၣ်. ကနံၣ်န့ၣ်လၢသရၣ်အူကွဲၤမၤဒီး Facebook ဒ်န့ၣ် ယဘၣ်သးတဲယပုၢ်ယဝဲၢ် ယမိၢ်ယပၢ် ယနီၢ်ယစီၤ ယဖိမုၣ်ဖိခွါ အကွဲး 10 ဘျဲၣ်ခိၣ်ချၢဃံဒီး ပ့ၢ်လီၤခီ, ပ့ၢ်လီၤပြဲၣ်ပြဲၣ်ဒီး မ့ၢ်လီၤဘျဲၣ်လီၤကဲၣ်ခီန့ၣ်ဒီး ပတဲလီၤက့ၤသးဒီး ဟ့ၣ်လီၤက့ၤ သုးခိၣ်သုးနၢ် ကီၢ်ခိၣ်ကီၢ်နၢ်လၢကဂဲၤကီၢ်အဂီၢ်န့ၣ် ယဆိကမိၣ်လၢအလီၤဘျဲၣ်လံ, မ့ၢ်လီၤဘျဲၣ်ထဲလဲၣ်ထဲလဲၣ်ဒီး သရၣ်ဝဲၢ်ကိးကတဲာ်ဖျါထီၣ်ပှၤထံၣ်ဒီးနီၤ, လၢတၢ်န့ၣ်အဃိန့ၣ် ပှၤဃုာ်န့ၣ် ပှၤပူၤလီၤနီၤ, လၢတၢ်န့ၣ်အဃိလၢတၢ်ယူးယီၣ်ဖးကဲအါစ့ၢ်ကီး ပခိၣ်ပနၢ်လၢကီၢ်ခိၣ်မ့ၢ်ဂ့ၤ သုးခိၣ်ကျၢၢ်မ့ၢ်ဂ့ၤ, ဒီးပှၤလၢဟ့ၣ်လီၤသးလၢကီၢ်သူလ့ၤပူၤစးထီၣ်လၢပျၢၤတုၤလၢကနံၣ်န့ၣ် ပစံးဘျုးက့ၤလၢလၢၤဘၣ်. ပဒူၣ်မ့ၢ်အိၣ်န့ၣ်ပှၤန့ၣ် ပကီၢ်သူလ့ၤန့ၣ် ဘၣ်ဘၣ်လၢ ပဒုၣ်ပဒါကထံၣ်နီၤပဲာ်ထါလံနီၤ, မ့မ့ၢ်ကနံၣ်န့ၣ် ပရၤလီၤသးမုၢ်လၢဃံဒီဘ့ၣ်န့ၣ် ယသးခုတမံၤလၢ ယဖိမုၣ်ဖိခွါ လဲၤလၢဟီၣ်ခိၣ်ချၢဃံဒီဘ့ၣ်လီၤန့ၣ် မၢဖိမုၣ်ဖိခွါမၤလိလၢပရီၤ မၤလိလၢသုး မၤလိလၢပပြး မၤလိလၢမီၢ် တၢ်နး မ့ၢ်ပစိၤပကဂဲၤန့ၣ်ကီၢ် ဖိမုၣ်ဖိခွါစိၤဒီး ပကိး new generation လၢ အခဲကီၢ်တဘီဒီး ကက့ၤသူၣ်ထီၣ်က့ၤပကီၢ်သူလ့ၤ, ဒီးပဝဲဒၣ်ပမိၢ်ပပၢ်တၢ်ဟ့ၣ်ယိၣ်ဟ့ၣ်စးလၢအလုၢ်ဒိၣ်ပှ့ၤကၤကတၢၢ်မ့ၢ်ဝဲဒၣ် ကီၢ်လၤ ကီၢ်သူလ့ၤန့ၣ်, လၢတၢ်န့ၣ်အဃိန့ၣ် ပမ့ၢ်တဲပဟ့ၣ်လီၤသးပကဂဲၤန့ၢ်ကီၢ် ပဘၣ်ဟ့ၣ်လီၤသးဂၤက့ၤဂၤက့ၤနီၤ, ပမ့ၢ်အိၣ်ဒၣ်တၢ်မၤဒၣ်တၢ်န့ၣ် ပတန့ၢ်နီတခီၣ်ဘၣ်နီၤ, လၢတၢ်န့ၣ်အဃိ ယစံးဘျုးက့ၤယပုၢ်ယဝဲၢ် ယမိၢ်ယပၢ် ယနီၢ်ယစီၤ ယခိၣ်ယနၢ်ကိးဂၤ, ဒီးလၢကီၢ်ချၢကီၢ်ပူၤ မ်ယွၤလၢအမူဝဲတဂၤ ကဆိၣ်ဂ့ၤစ့ၢ်ကီးယပုၢ်ယဝဲၢ်လၢဘါယွၤမ့ၢ်ဂ့ၤ အီၣ်ဃဲမ့ၢ်ဂ့ၤ ဘါသီခါမ့ၢ်ဂ့ၤ, ကထိၣ်ဃူထိၣ်ဖိးလိာ်သးဒီး ပကတ့ထီၣ်စ့ၢ်ကီး ဘၣ်အူကံ လၢထူၣ်သွံၣ် မ့ၢ်ဝံၤဒီးပကတ့ထီၣ်ဒီး ဟီဖးဆူနီၤ ဖးဒိၣ်တဖျၢၣ် မ့ၢ်ဝံၤဒီးပကတြဲၤလီၤတၢ်ဂ့ၢ်တၢ်ကျိၤပှၤခိၣ်ပှၤနၢ်ကိးဂၤဒဲးဖဲန့ၣ်နီၤ, လၢစးထီၣ်လၢခီၣ်ထံးတုၤလၢ ယတၢ် ဖုမူတူ ဖုကၠီနံ ဖုဘီကၠီ တုၤလၢကန့ၣ်န့ၣ် ပကသ့ၣ်ညါအဂ့ၢ်အကျိၤကိးဂၤဒဲးနီၤ, ဘၣ်ဂၤသးအုးဒ်လၢပှၤကမၤဟးဂီၤ ပဘၣ်သးတ့ထီၣ် ပဘၣ်သးပဒုၣ်ပဒါမၤဟးဂီၤ, မ့ၢ်မၤဟးဂီၤဘျီန့ၣ်န့ၣ် နဖိမုၣ်ဖိခွါလၢအမၤလိတၢ်ကျါန့ၣ်န့ၣ် အကထံၣ်ဝဲ တမ့ၢ်အမဲာ်ဘျီၣ်ဘၣ်. ပှၤကညီဖိကန့ၢ်တမ့ၢ်လၢအငီၤငါလၢအအီၣ်တၢ်အ့ၣ်တၢ်စံၣ်အီၣ်ထွဲဘၣ်, အတၢ်ဆိကမိၣ်ထီၣ်လံနီၤ. လၢတၢ်န့ၣ်အဃိ ယစံးဘျုးက့ၤနၤကိးဂၤဒဲး, မ်ယွၤလၢအမူကဆိၣ်ဂ့ၤယပုၢ်ယဝဲၢ်, မၤန့ၢ်အီၣ်ကဲပူၤဒုၣ်ပူၤဒါဒီး ကလဲၤလၢတၢ်ဘီၣ်တၢ်ညီ, တၢ်လၢတၢ်ပှဲၤလၢတၢ်မုၢ်လၢ်ကပှဲၤထီၣ်ကိးဂၤဒဲး, တၢ်ဘျုးနီၤ, ယွၤဆိၣ်ဂ့ၤနီၤ.